လၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိးပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤ, တဂီၤညါယဟံးန့ၢ်ဝဲဒၣ်တၢ်ကစီၣ်တခါလၢ Trans Border News ယိၤကိးဝဲဒၣ်လၢ สำนักข่าวชายขอบ တၢ်ကစီၣ်တခါအံၤန့ၣ် အဝဲကွဲးလီၤဝဲဒၣ်လၢမဟါတနံၤ ဖဲ 16 10 2022 တၢ်ကစီၣ်အခိၣ်တီန့ၣ် ကွဲးဝဲဒၣ်လၢယိၤကျိာ် တဲဝဲဒၣ် ชาวกะเหรี่ยงหนีกว่า 200,000 เดือดร้อนขั้นวิกฤต หลังกลายเป็นผู้พลัดถิ่นหนีภัยสงคราม ไม่สามารถเพาะปลูกได้ ขาดแคลนอาหาร ยา และเวชภัณฑ์ ถูกปิดกั้นเส้นทางช่วยเหลือ เผยหนีความรุนแรงใกล้ชายแดนไทยมากขึ้น တၢ်ကစီၣ်ခိၣ်တီထီတစဲးဖိတဲဝဲဒၣ်လၢပှၤကရ့ၣ်နံၤ ခါခါအံၤန့ၣ် အသုဝဲသ့ၣ်တဖၣ်လီၤဘၣ်ဝဲဒၣ်တၢ်ကီတၢ်ခဲ ဘၣ်စံၣ်ဝဲဒၣ်တၢ်ဒုးအဂၤခံကလီဘျဲၣ်လံ ဘၣ်စံၣ်ဝဲဒၣ်တၢ်ဒုးသ့ၣ်တဖၣ်န့ၣ် ဒီးဆၢကတီၢ်ခဲခါအံၤန့ၣ် သူၣ်တၢ်ဖျးတၢ်တသ့ဘၣ်, တၢ်အီၣ်သ့ၣ်တဖၣ်န့ၣ်လၢာ်လံ, ကသံၣ်ကသီသ့ၣ်တဖၣ်န့ၣ် ဘၣ်တၢ်ကးတံာ်ဃာ်ဝဲဒၣ်ကျဲဒ်သိးဒီးသုတလဲၤတုၤလၢပှၤဘၣ်ကီဘၣ်ခဲသ့ၣ်တဖၣ်အိၣ်တဂ့ၤ, ဒီးပှၤလၢအဃ့ၢ်တၢ်ဒုးသ့ၣ်တဖၣ်ခါခါအံၤန့ၣ် တဲဝဲဒၣ် သုးဃီၤဝဲဒၣ်အသးဆူ ယိၤအကီၢ်ဆၢဘူးထီၣ်လံန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ လၢကရ့ၣ်နံၤတကပၤန့ၣ်လီၤ. ပမ့ၢ်ဘၣ်ကွၢ်ကဒါက့ၤ လၢပဝဲဒၣ်ကညီတကပၤန့ၣ် တၢ်လီၢ်ဘၣ်တတီၤတီၤဒုး OK ပနၢ်ပၢၢ်သ့လီၤ လၢအိၣ်ယံၤ အဃိန့ၣ်ဒီး တၢ်မၤစၢၤလဲၤတုၤကကီတစဲး ဘၣ်ဆၣ်သနာ်က့ဒီးလဲၤတုၤဒံး ယဆိကမိၣ်သးမ့ၢ်ဆံးမ့ၢ်စှၤ ဘၣ်ဆၣ်သနာ်က့ဒီးလဲၤတုၤဒံး ဘၣ်ဆၣ်လၢအသုဝဲအိၣ်တတီၤန့ၣ်ဒုး ယကနၣ်ဃီလၢတၢ်ကစီၣ်ကွဲးဝဲဒၣ်ဒီး ဖးနးတချုးညါ လီၤသးကညီၤဒိၣ်မးန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဖဲ 16 10 2022 ပှၤအသုးကျဲၤတၢ်တဂၤ ကိးဝဲဒၣ်မံၤလၢခူကိရ့ၣ် အဝဲကဲဝဲဒၣ် KCSN ပှၤပၢဆှၢရဲၣ်ကျဲၤတၢ် အဝဲပာ်ဖျါထီၣ်ဝဲဒၣ်တၢ်အိၣ်သး လၢကရ့ၣ်နံၤအကီၢ်တကပၤ လၢအအိၣ်လိၤလိာ်သးဒီး ခူယွမ် မဲၣ်ဟီၣ်စီၣ် လၢယိၤကီၢ်တကပၤ တဲဝဲဒၣ်လၢ KCSN အတၢ်လူၤဃုသ့ၣ်ညါမၤနီၣ်မၤဃါန့ၣ် ခဲခါအံၤန့ၣ် ထံၣ်ဘၣ်ဝဲဒၣ်လၢ တၢ်ခးလိာ်သး ဝံၤဘျီန့ၣ်ဒီး တၢ်ခးဝဲဒၣ်ပှၤကရ့ၣ်နံၤဖိသ့ၣ်တဖၣ် ပှၤလၢခးတၢ်န့ၣ် မ့ၢ်ဝဲဒၣ်ပယီၤသုး အတၢ်ခးပှၤကရ့ၣ်နံၤဖိ လၢဝ့ၢ်ကိးဝဲဒၣ်လၢလွဲၢ်ကီၢ် ဒ့မိစိ ဝံၤဘျီန့ၣ်ဒီး တဲဝဲပယီၤသုးန့ၣ် ခးလီၤဝဲဒၣ်ကျိဖးဒိၣ်ဆူပှၤသဝီဖိသ့ၣ်တဖၣ်န့ၣ် အဒၢးအလီၢ် အဃိသတးန့ၣ် တဲဝဲဒၣ်ဘၣ်သံဝဲဒၣ်ပှၤသဝီဖိတဂၤ ဒီးဘၣ်ဒိယဲၢ်ဂၤ ဒီးပှၤလၢအဘၣ်ဒိအကျါန့ၣ် ပၣ်ဃုာ်ဝဲဒၣ်ဖိသၣ်နီၢ်ဆံးကိာ်ဖိ ဝံၤဘျီန့ၣ်ဒီး တဲဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဖ့ၣ်ဆၢထီၣ်ဝဲဒၣ်အသးန့ၣ် ဖဲလၢတၢ်ခးဝဲဒၣ် ကဘီယူၤဒီးလဲတဘ့ၣ်ဝံၤအလီၢ်ခံန့ၣ်လီၤ. တဲဝဲဒၣ်ဒ်န့ၣ် ဖဲတၢ်ခးကဘီယူၤဒီးလဲဝံၤအလီၢ်ခံန့ၣ် ပယီၤသုးသ့ၣ်တဖၣ်န့ၣ် ဟူးဂဲၤဆူၣ်ထီၣ်န့ၢ်ဒံးအလီၢ်န့ၣ်လီၤ. အဃိသတးန့ၣ်ဒီး ခးလီၤတၢ်လၢပှၤဒူပူၤပှၤသဝီပူၤထုးထုးလီၤခဲခါအံၤန့ၣ် တလီၤဆီဒီးလၢပအိၣ်တကပၤဘၣ်. ဝံၤဘျီန့ၣ် တဲဝဲဒၣ်တၢ်အိၣ်သးခဲခါအံၤလၢကရ့ၣ်နံၤအကီၢ်တကပၤန့ၣ် ပှၤဝ့ၢ်ဖိသ့ၣ်တဖၣ်ဖဲန့ၣ်န့ၣ် ဘၣ်စံၣ်ထီၣ်ဝဲဒၣ်လၢဝ့ၢ်ခဲလၢာ်န့ၣ် ကအိၣ်ဝဲဒၣ်ဃိးဖျၢၣ် ဝ့ၢ်ဃိးဖျၢၣ်ပှၤနီၣ်ဂံၢ်ခဲခါအံၤန့ၣ် အိၣ်ဝဲဒၣ် 21,115 ဂၤ ဒီးပှၤလၢအစံၣ်ထီၣ်ဝဲဒၣ်လၢတၢ်ချၢ ဝ့ၢ်လၢအစံၣ်ထီၣ်လၢတၢ်ချၢန့ၣ် ဝ့ၢ်လၢအအါကတၢၢ်န့ၣ် ကိးဝဲဒၣ်လၢဒ့မိစိ ပှၤနီၣ်ဂံၢ်ခဲလၢာ် 7,8,265 ဂၤ ဒီးပှၤလၢပှၤသဝီဖိသ့ၣ်တဖၣ် လၢဘၣ်သံဝဲဒၣ်စးထီၣ်မးလၢတၢ်တမုာ်တၢ်တဆံၣ်တၢ်ခးလိာ်သးသ့ၣ်တဖၣ်ကဲထီၣ်ဝံၤအလီၢ်ခံန့ၣ် ပှၤသဝီဖိဘၣ်သံဝဲဒၣ် 279 ဂၤ, ဒီးတၢ်လၢအလီၤပျံၤလီၤဖုးအၢသီဒိၣ်ကတၢၢ်န့ၣ် တဲဝဲဒၣ် ပယီၤသုးသ့ၣ်တဖၣ်န့ၣ် ခးလီၤဝဲဒၣ်ကျိဖးဒိၣ်လၢပှၤစံၣ်အိၣ်ကဒုတၢ်အလီၢ်န့ၣ်လီၤ. အဝဲန့ၣ် ပှၤသုးကျဲၤတၢ်တဂၤ ဖဲမကၢးယကိးဖျါထီၣ်အမံၤ အဝဲဒၣ်ပာ်ဖျါထီၣ်ဝဲဒၣ်န့ၣ်လီၤ. တၢ်တခါအံၤမ့ၢ်တၢ်အၢတၢ်သီဒိၣ်မးနီၤ, ပှၤလဲၤစံၣ်အိၣ်ကဒုအလီၢ်နသ့ၣ်ညါ, နခးလီၤဒုးဘၣ်သံဝဲဒၣ်ပှၤသဝီဖိသ့တၢ်အံၤနီၤ. ဝံၤဘျီန့ၣ် တၢ်ပိာ်မုၣ်တဂၤကိးဝဲဒၣ်မံၤလၢတ့မါ, အဝဲဒၣ်ကဲဝဲဒၣ် CTER နီၤ, CTER န့ၣ် ကဲဝဲယိၤကိးဝဲ กลุ่มบรรเทาทุกข์กะเหรี่ยงနီ ကဲဝဲဒၣ်ပှၤမၤစၢၤ ပှၤလၢအလီၤဘၣ်တၢ်ကီတၢ်ခဲလၢကရ့ၣ်နံၣ်တကပၤ, CTER န့ၣ် အဝဲပာ်ဖျါထီၣ်ဝဲဒၣ်ဒီး Trans Border News အပှၤမၤတၢ်ကစီၣ် တဲဝဲဒၣ်ခါခါအံၤန့ၣ် တၢ်အိၣ်သးသ့ၣ်တဖၣ်လၢကရ့ၣ်နံၣ်အကီၢ်န့ၣ် ဆူၣ်ဒိၣ်မး ဘူးထီၣ်ဝဲဒၣ်ဒီးယိၤအကီၢ်ဆၢဒိၣ်ထီၣ်ဝဲဒၣ်ရုၢ်ရုၢ်န့ၣ်လီၤ. ပှၤသၣ်ဝံၤလီၤဒိသ့ၣ်တဖၣ် အိၣ်အါထီၣ်အတကွီၢ်လဲၤထီၣ် ဝံၤဘျီန့ၣ် တဲဝဲပှၤသဝီဖိသ့ၣ်တဖၣ်န့ၣ် သူၣ်တၢ်ဖျးတၢ်တသ့ဘၣ် ခါခါအံၤန့ၣ် ဒီးလီၤတံၢ်လီၤနစံၣ်တၢ်ဒုးဒီး နသူၣ်တၢ်ဖျးတၢ်တချုးဘၣ်တၢ်တခါအံၤ နီၢ်ကီၢ်န့ၣ် မ့မ့ၢ်လၢတၢ်လီၢ်မုာ်တၢ်လီၢ်ခုၣ်န့ၣ် ခါအံၤဘုကဘၣ်ကူၣ်လံ ပှၤစံးဘၣ်တလီၢ်လီၢ် ပှၤဃုာ်ဘၣ်တလီၢ်န့ၣ် ပှၤဘုဟဲထီၣ်ဖးဒိၣ်သၣ်ထီၣ်ပှၢ်လံ ဘီထီၣ်တနီၤလံ တဲဝဲဒၣ်ပှၤသဝီဖိသ့ၣ်တဖၣ်န့ၣ် သူၣ်တၢ်ဖျးတၢ်တသ့ဘၣ် ဝံၤဘျီန့ၣ်ဒီးတဲဝဲဒၣ် ပှၤသဝီဖိခဲလၢာ် ဘူးကခဲလၢာ်ဃီ ကဲထီၣ်မၤဝဲပှၤစံၣ်အိၣ်ကဒု လၢတၢ်ဆၢကတီၢ် 2 နံၣ်အတီၢ်ပူၤန့ၣ်လီၤ. ဒီးတဲဝဲဒၣ်လၢ ကျဲ လၢတၢ်မၤစၢၤလၢထံဂုၤကီၢ်ဂၤသ့ၣ်တဖၣ် လၢကဘၣ်တၢ်ဆှၢဃီၤဝဲဒၣ် ဟဲခီဃီၤဝဲဒၣ်လၢပအိၣ်တကပၤအံၤန့ၣ် ကျဲန့ၣ်တအိၣ်စ့ၢ်ကီးဝဲဒၣ်ဘၣ် တဲဝဲဒၣ်. ဝံၤဘျီန့ၣ် လါဖဲအပူၤကွံာ်သနာ်က့ ပှၤလၢအဘၣ်စံၣ်တၢ်ဒုးသ့ၣ်တဖၣ်အံၤန့ၣ် သုးဃီၤဝဲဒၣ်အသးဘူးထီၣ်ဒီးယိၤအကီၢ်ဆၢ ဒိၣ်ထီၣ်ဝဲဒၣ်ရုၢ်ရုၢ်န့ၣ်လီၤ. ကဟဲသးခီဖျိလၢတၢ်သၣ်ဝံၤလီၤဒိ အတၢ်ကီတၢ်ခဲအဃိ အသုဝဲသ့ၣ်တဖၣ်န့ၣ် သုးဘူးအသး ဒီးယိၤကီၢ်ဆၢတကပၤစ့ၢ်ကီးန့ၣ်လီၤ. ဒီးလီၤတံၢ်လီၤ တဲညီတၢ်ကတိၤလၢလၢမ့ၢ်အိၣ်ဘူးဒီးယိၤကီၢ်ဆၢဒီး တၢ်မၤစၢၤသ့ၣ်တဖၣ် ယဆိကမိၣ်သးလၢဘၣ်ဒီးလဲၤတုၤဝဲကညီတစဲးဖိ ယဆိကမိၣ်ဒ်န့ၣ်မး. ဝံၤဘျီန့ၣ် တဲဝဲဒၣ်ကသံၣ်ကသီသ့ၣ်တဖၣ်သနာ်က့ လၢကဘၣ်တၢ်ဆှၢနုာ်အီၤလၢအသုဝဲသ့ၣ်တဖၣ်အိၣ်တၢ် ခီပညီလၢပှၤဘၣ်ကီဘၣ်ခဲသ့ၣ်တဖၣ်အအိၣ်န့ၣ် မ့ၢ်တၢ်လၢအကီစ့ၢ်ကီး ကျဲသ့ၣ်တဖၣ်န့ၣ် ဘၣ်တၢ်ကးတံာ်ဃာ်ဝဲဒၣ်လၢပယီၤသုး အခီပညီန့ၣ် ပယီၤသုးန့ၣ် ဆှးမးအဝဲကဝီၤတံာ်ဃာ်ဝဲဒၣ်ယိၤအကီၢ်ဆၢသ့ၣ်တဖၣ် ဒ်သိးဒီးတၢ်အီၣ်တၢ်အီအကသံၣ်ကသီသ့ၣ်တဖၣ်နုာ်လီၤလၢတၢ်ကိးပူၤသုတန့ၢ်တဂ့ၤ. ဝံၤဘျီန့ၣ် တဲဝဲဒၣ်ခီဖျိလၢတၢ်ဂ့ၢ်ဒ်အံၤအဃိသတးဒီးန့ၣ်ဒီး တၢ်ကရၢကရိလၢထံဂုၤကီၢ်ဂၤသ့ၣ်တဖၣ် လၢကမၤစၢၤပှၤလၢအဘၣ်တၢ်ကီတၢ်ခဲသ့ၣ်တဖၣ်န့ၣ် ကီခဲဒိၣ်ထီၣ်ဝဲဒၣ်ဆှၢဃီၤဝဲဒၣ်တန့ၢ်ဘၣ်. ဒီးခါခါအံၤတဲဝဲဒၣ်တၢ်လၢအနးန့ၢ်ဒံး တၢ်ခဲလၢာ်ခဲဆ့န့ၣ် သ့ၣ်ညါဘၣ်ဝဲဒၣ်လၢပှၤလၢအကမၤစၢၤတၢ်လၢထံဂုၤကီၢ်ဂၤသ့ၣ်တဖၣ်န့ၣ် ကပတုာ်ကွံာ်ဝဲဒၣ် အတၢ်မၤစၢၤဖဲအဆိအချ့အံၤန့ၣ်လီၤ. တၢ်တခါအံၤမ့ၢ်ကဘၣ်ကူၣ်ထီၣ်ဖးလီၤဒ်လဲၣ်, ယဖးအသုဝဲသ့ၣ်တဖၣ်ဂ့ၢ်ပှဲၤဘျီလဲၣ်ဒီး ယသးဘၣ်ဒိကိးဘျီဒဲးက့လီၤ. အဃိသတးန့ၣ်ဒီး မ့ၢ်အိးထီၣ်တၢ်မၤစၢၤတမ့ၢ် ကဟဲနုာ်က့ဧါ တဲတဘၣ်ဘၣ်. တၢ်မၤစၢၤမ့ၢ်ဟဲနုာ်ဘၣ်ဖုး ယဆိကမိၣ်သးမ့ၢ်ယကဘၣ်လဲၤအိၣ်လၢသုဝဲ အတၢ်လီၢ်ဘၣ်လဲၤအိၣ်လၢခိၣ်ယွၤမီၤ အခီပညီန့ၣ်ဒီး မ့ၢ်လဲၤအိၣ်လၢခိၣ်ယွၤမီၤ တၢ်ဆၢကတီၢ်တနွံဧါ အသီ 10 ဧါ တၢ်မၤစၢၤမ့ၢ်ဟဲဝဲနုာ်ဒီး ယဆိကမိၣ်သးဒီး က့လၢ မ့ၢ်လဲၤအိၣ်ဘၣ်ဖုးလၢန့ၣ်မး က့ဟဲဝဲနုာ်ဒီး ခီပညီ ပလဲၤပှ့ၤတၢ်ဒီး ပလဲၤဟ့ၣ်လီၤသ့တပျၢ်ဃီ ခီဖျိလၢမ့ၢ်လဲၤအိၣ်ဘူးလၢန့ၣ်မး မ့ၢ်အိၣ်လၢမဲဆီးဒုး နလဲၤဒုးတမ့ၢ်တၢ်လၢအဘူးဘၣ်ဖးယံၤညါ မ့ၢ်ယလဲၤဘၣ်လံတဘူးကီးဘၣ် ယအိၣ်တၢ်လီၢ်ဒီးအသုဝဲသ့ၣ်တဖၣ်အိၣ်တၢ်လီၢ်န့ၣ် ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ ပယီၤသုးသ့ၣ်တဖၣ်န့ၣ် ခးလီၤဝဲဒၣ်ကျိဖးဒိၣ် လၢအဝဲဒၣ်တၢ်ကူစါယါဘျါအလီၢ်လၢသဝီပူၤ လၢတၢ်ကူစါယါဘျါအလီၢ်န့ၣ် ယိၤကိးဝဲဒၣ်လၢ สถานพยาบาล ကကဲတၢ်ဆါဟံၣ်သ့ ကကဲမတၤဒ်လဲၣ်သ့ ဝံၤဘျီန့ၣ် ခးလီၤဝဲဒၣ်လၢသဝီပူၤ ဒီးခးလီၤစ့ၢ်ကီးဝဲဒၣ်လၢပှၤစံၣ်အိၣ်ကဒုသ့ၣ်တဖၣ်အတၢ်ပာ်ဖှိၣ်အလီၢ်န့ၣ်လီၤ. အဝဲအံၤမ့ၢ်တၢ်လၢအလီၤဘၣ်ယိၣ်ဒိၣ်မး ဒီးတကးဒံးစ့ၢ်ကီးဘၣ်တဲဝဲဒၣ် လၢပှၤစံၣ်အဂၤလၢအကလီၢ်သ့ၣ်တဖၣ်အကျါန့ၣ် ပၣ်ဃုာ်စ့ၢ်ကီးဒီးပယီၤတစိၢ်ပၣ်လၢပှၤကျါက့ၤ တဲဝဲ ပယီၤတစိၢ်လၢအဟဲစံၣ်ကျဲကျီၣ်လိာ်သးဒီးပှၤသဝီဖိသ့ၣ်တဖၣ်န့ၣ် ဖီၣ်မ့ၢ်ချုးန့ၣ် ဆိကမိၣ်သးလၢနဘၣ်ဆှၢက့ၤ ဘီဆှၢက့ၤမုၢ်လီၤ တလိၣ်အိၣ်ခိးကစၢ်ယွၤကိးက့ၤအီၤဘၣ်. နမ့ၢ်ခိးယွၤကိးက့ၤအီၤ တၢ်ကစၢ်ယွၤတၢ်သးဂ့ၤ လိၣ်လိၣ်ကကိးက့ၤနၤ ဟ့ၣ်နၤတၢ်ခွဲးတၢ်ယာ်လၢနကဘၣ်ဘှီဘၣ်က့ၤနသးဒ် အိၣ်လီၤဒၣ်ဝဲဒၣ်သးဒီးကရံၣ်နံၤအသုးထံၣ် ဆှၢက့ၤအီၤ direct န့ၣ် ဃ့ဆိခွဲးလၢကစၢ်ယွၤတၢ်ဆၢကတီၢ်တဘၣ်ဘၣ်နာ်က့ ဘၣ်ဒုးက့ၤဆိလီၤပှၤတဂၤအံၤ က့ၤအိၣ်ဂၢၢ်သးဒၣ်ဝဲ တဲဝဲဒၣ် တစိၢ်သ့ၣ်တဖၣ်န့ၣ် အိၣ်ကျဲကျီၣ်လၢပှၤစံၣ်မှံဟးဖျိးသ့ၣ်တဖၣ်အကျါ အဃိသတးန့ၣ် တဲဝဲဒၣ်ပယီၤသုးသ့ၣ်တဖၣ်န့ၣ် အ drone န့ၣ် ဝံသးစူၤ ပယီၤသုးသ့ၣ်တဖၣ်န့ၣ် အ drone န့ၣ် ယူၤထီၣ်ဝဲဒၣ် ဝံၤဘျီန့ၣ် ဟဲဒိဝဲဒၣ်တၢ်ဂီၤသ့ၣ်တဖၣ် မၤနီၣ်မၤဃါဝဲဒၣ် location သ့ၣ်တဖၣ်ဘၣ်ဂ့ၤမးတဲဝဲ ဘၣ်ဂ့ၤမး ဒီးဘၣ်ဝဲတၢ်တစိၢ်လၢတၢ်ဖီလာ်ဒီး ကတဲနၤခွါ မၤလိာ်ထီၣ်တစဲးဖိတလိၤတဝါဒံးဘၣ်ခွါ ယဆိကမိၣ်သးဘၣ်ဒီးကခိးတဲဒၣ်ကန့ၣ်လီၤ. ဝံၤဘျီန့ၣ် တကးဒံးဘၣ် တဲဝဲဒၣ် PDF လၢအဟဲဒုးစၢၤတၢ်သ့ၣ်တဖၣ်န့ၣ် နီတနီၤနီၤဒီးဘၣ်တၢ်ဖီၣ်အီၤချုးကဒီး တဲဝဲပယီၤဖီၣ်အီၤချုး အဃိသတးန့ၣ် ဒ်သိးဒီးတၢ်ခူသူၣ်သ့ၣ်တဖၣ်ကပိာ်ထီၣ်အဂီၢ်န့ၣ် PDF သ့ၣ်တဖၣ်န့ၣ် ဘၣ်တၢ်မၤဆါအီၤ ဘၣ်တၢ်မၤဆါအီၤ ဒ်သိးဒီးအဝဲဒၣ် တၢ်ခူသူၣ်သ့ၣ်တဖၣ်န့ၣ် ကပၢၢ်ထီၣ်ဝဲဒၣ်အဂီၢ် အဃိသတးဒီးန့ၣ် တဲဝဲဒၣ်အဝဲအံၤမ့ၢ်တၢ်လၢအလီၤပျံၤလီၤဖုးဒိၣ်မး ဒီးတဲဝဲတၢ်အိၣ်သးလၢဝ့ၢ်ပူၤသ့ၣ်တဖၣ်န့ၣ်ဒီး ခါခါအံၤပှၤသဝီလၢဝ့ၢ်ပူၤန့ၣ် တဲဝဲဒၣ်ဖးဖီဝ့ၢ်မးန့ၣ် မ့ၣ်အူဖးဆါတအိၣ်လၢၤဘၣ်. ပှၤလၢအအိၣ်ဘူးအိၣ်ကဲဒံးလၢဝ့ၢ်ပူၤသ့ၣ်တဖၣ်ဒီး အိၣ်ဒံးပူၤဂၤပူၤဂၤဒံးနီၤ ဘၣ်အိၣ်ဝဲဒၣ်လၢတၢ်ပျံၤတၢ်ဖုး လၢတၢ်ခံးတၢ်နၤအကျါန့ၣ်လီၤ. အဝဲန့ၣ်တ့မါနီၤ ကဲပှၤလၢမၤစၢၤပှၤဘၣ်ကီဘၣ်ခဲလၢကရံၣ်နံၤတဂၤ ပာ်ဖျါထီၣ်ဝဲဒၣ်ဒ်န့ၣ်န့ၣ်လီၤ. ဝံၤဘီန့ၣ်ဒီး အဝဲလဲၤယၢၤထီၣ်ဝဲဒၣ်လၢ Friends Without Borders နီၤ ကဲဝဲ foundation တခါ နီၤ ပာ်ဖျါထီၣ်စ့ၢ်ကီးဝဲဒၣ်လၢတၢ်ဒုးတၢ်ယၤသ့ၣ်တဖၣ်လၢကရံၣ်နံၤအကီၢ်အံၤန့ၣ် နီၤ ဒိၣ်ထီၣ်ဆူၣ်ထီၣ်စ့ၢ်ကီးဝဲဒၣ် နီၤ ပှၤကရံၣ်နံၤဖိသ့ၣ်တဖၣ်န့ၣ်ဒီး တဲဝဲလီၤပတြၢၤတမျိုးလၢတၢ်ဒုးတၢ်ယၤဆၢကတီၢ်ဒံး အသုဝဲသ့ၣ်တဖၣ်န့ၣ်ဒီး ဂုာ်ကျဲးစၢး နီၤ သိၣ်လိဖိဒံဖိသၣ်သ့ၣ်တဖၣ်လၢကၠိလၢကီၢ်ဒံး နီၤ ဘၣ်ဆၣ်နာ်က့ဒီး တၢ်ခီဖျိလၢတၢ်ဒုးတၢ်ယၤအဃိဒီး နမၤလိဘၣ်တၢ် ပကတဲကလဲၣ် ဒ်သိးဒီးပှၤမံဂဲၤထၢၣ်မံဂဲၤထၢၣ်မံဘၣ်တဘျ့ဘၣ်ကကန့ၣ်မ့ၢ်နီၤ ဒီးဝံၤဘျီန့ၣ်ဒီး တဲဝဲဒၣ် တၢ်မ့ၢ်လီၤတဲာ်ဒီးနဘၣ်စံၣ် နီၤ ကၠိဒီဖျၢၣ်ပှၤဘၣ်စံၣ်သရၣ်နာ်က့ ဘၣ်စံၣ်ပှၤသဝီဖိတဘၣ်စံၣ်လီၤ. အဃိသတးန့ၣ် နဖံးလိမၤလိတၢ်တချုးဘၣ်. ဝံၤဘျီန့ၣ် နီၤ အဝဲကွဲးစ့ၢ်ကီးဝဲဒၣ်ပှၤ IDP တဂၤပာ်ဖျါဝဲ နီၤ တဲဝဲဒၣ်ပဘၣ်ဟးထီၣ်လၢပဒၢးပလီၢ် နီၤ ပဘၣ်လဲၤအိၣ်ဝဲဒၣ်လၢတၢ်အိၣ်ကဒုအလီၢ်လၢပှၢ်ပူၤ နီၤ တၢ်ဒုးမ့ၢ်လီၤစှၤဒီး တဲဝဲဒၣ်လၢပက့ၤဘၣ်လၢပဒူပသဝီဒံး ဒီးပှၤဖိသၣ်သ့ၣ်တဖၣ်ဒီး က့ၤမၤလိဘၣ်တၢ်လၢအကစၢ်ကၠိကစၢ်ကီၢ်တလီၢ်တကၠိၢ်တလီၢ် နီၤ ဘၣ်ဆၣ်နာ်က့ဒီး တၢ်ဒုးမ့ၢ်ကဲထီၣ်ဒီးဘၣ်စံၣ်ကဒီး တဲဝဲဒၣ်ဒ်န့ၣ် နီၤ အဃိသတးန့ၣ် နီၤ တၢ်ဘံၣ်တၢ်ဘၢလၢပှၤသဝီဖိသ့ၣ်တဖၣ်အဂီၢ်တအိၣ်ဘၣ်န့ၣ်လီၤ. ခဲခါအံၤန့ၣ် တဲဝဲ ကရံၣ်နံၤပှၤဘၣ်ကီဘၣ်ခဲသ့ၣ်တဖၣ်န့ၣ် ပှၤကညီအနီၣ်ဂံၢ်ကအိၣ် 220,000 လံ. နီၤ အဝဲအံၤန့ၣ် တဲဝဲဒၣ်ကရံၣ်နံၤကီၢ်ဒီတဘ့ၣ်န့ၣ် အါန့ၢ်ဒံးဖးဖီဒံး ခဲခါအံၤပှၤစံၣ်န့ၣ် အခီပညီပှၤမ့ၢ်အိၣ်အဂၤ 100 လၢကရံၣ်နံၤကီၢ်န့ၣ် အဂၤ 60 န့ၣ် ပှၤစံၣ်လံ. အိၣ်တ့ၢ်ဂၤဂၤ 40 ကလီၤ တဲဝဲဒၣ် ကီၢ်ဒီတဘ့ၣ်န့ၣ် နီၤ စံၣ်ဖးဖီဘျဲၣ်လံ. ကဲထီၣ်က့ၤဝဲဒၣ်ပှၤဒုက္ခသည် ပှၤဘၣ်ကီဘၣ်ခဲလံ တဲဝဲဒၣ်ဒ်န့ၣ်. အဃိသတးဒီးန့ၣ် တဲဝဲဒၣ်တၢ်ဒုးသ့ၣ်တဖၣ် နီၤ လၢအကဲထီၣ်သးအံၤန့ၣ် နီၤ မ့ၢ်ကကတၢၢ်ကတၢၢ်ဆံးလဲၣ်သ့ၣ်ညါဘၣ် နီၤ ပယီၤသုးသ့ၣ်တဖၣ်န့ၣ် ခးလီၤကျိဖးဒိၣ်လၢတၢ်လီၢ်ကိးပူၤဒဲး နီၤ ထီဘိထီယုၢ်ဃာ်လီၤ နီၤ ခးလီၤဝဲဒၣ်လၢပှၤသဝီပူၤ နီၤ လၢတရီးပူၤ လၢသီခါဖၠၣ် ဒီးလၢပှၤဘၣ်ကီဘၣ်ခဲအိၣ်တၢ်အလီၢ် နီၤ ဒီးလၢပှၤဘၣ်ကီဘၣ်ခဲအိၣ်တၢ်လီၢ်န့ၣ် အါဒၣ်တၢ်တက့ၢ် တဲဝဲဒၣ်ပှၤလၢအိၣ်လၢတၢ်ဘၣ်ကီဘၣ်ခဲအတၢ်လီၢ်န့ၣ် မ့ၢ်ဒၣ်ပှၤဖိသၣ် ပှၤပိာ်မုၣ် ပှၤသးပှၢ် ပှၤက့ဂီၤဘၣ်ဒိ ပှၤ handicap သ့ၣ်တဖၣ် နီၤ ဒီးပှၤလၢအတၢ်အိၣ်ဆူၣ်အိၣ်ချ့တဂ့ၤဘၣ်သ့ၣ်တဖၣ်န့ၣ်လီၤ. နလဲၤတၢ်လီၤကျိဖးဒိၣ်လၢပှၤသ့ၣ်တဖၣ်အံၤအကျါဒီး ကမၤစၢၤလိာ်သးဒ်လဲၣ် နီၤ အိၣ်ဒၣ်ပှၤဖိသၣ် ပှၤပိာ်မုၣ် ပှၤသးပှၢ် နီၤ ပှၤ handicap သ့ၣ်တဖၣ် ပှၤတၢ်အိၣ်ဆူၣ်အိၣ်ချ့တဂ့ၤဘၣ်သ့ၣ်တဖၣ် အဝဲအံၤန့ၣ် ပယီၤသုးအသကဲးပဝးန့ၣ်လီၤ. ဝံၤဘျီန့ၣ် နီၤ Friends Without အဝဲပာ်ဖျါထီၣ်ဝဲဒၣ် လၢတဲဝဲဒၣ်ခါခါအံၤန့ၣ် နီၤ ပှၤပိာ်ခွါပှၤသးစၢ်ပှၤလၢအိၣ်ဒီးဂံၢ်ဘါသ့ၣ်တဖၣ်န့ၣ် ခါခါအံၤန့ၣ် နီၤ ကဘၣ်လဲၤဖီၣ်ထီၣ်ကျိ ကဘၣ်ဒီသဒၢလီၤက့ၤဝဲဒၣ် အကစၢ်သးန့ၣ်လီၤ. ကဘၣ်ကွၢ်ထွဲန့ၢ်ဝဲဒၣ် ဒူသဝီသ့ၣ်တဖၣ်အတၢ်ဘံၣ်တၢ်ဘၢ နီၤ ဒ်သိးဒီး အဝဲဒၣ် ဒူသဝီ နီၤ အကစၢ်မိၢ်ကစၢ်ပၢ်သ့ၣ်တဖၣ်န့ၣ် က save က့ၤဝဲဒၣ်အဂီၢ်န့ၣ်လီၤ. အပတီၢ်တုၤဒၣ်လဲာ်လၢကၠိသရၣ်လၢပိာ်ခွါသ့ၣ်တဖၣ်သနာ်က့ စံၣ်တပူၤဘၣ် နီၤ ကဘၣ်လဲၤကၠီၤထီၣ်တၢ်စုကဝဲၤ ဒ်သိးဒီး ကဘၣ်ဒီသဒၢလီၤက့ၤအနီၢ်ကစၢ်ဒၣ်ဝဲအဟံၣ်ဃီအဒူသဝီန့ၣ်လီၤ. ဒီးတဲဝဲဒၣ်ကရံၣ်နံၤအကီၢ်ခဲခါအံၤန့ၣ် အါဒၣ်တၢ်တက့ၢ် တၢ်လီၢ်ဘူးကကိးတီၤဒဲးန့ၣ် internet တအိၣ်လၢၤဘၣ်, မ့ၣ်အူတအိၣ်လၢၤဘၣ် တဲဝဲဒၣ်. အဃိသတး တဲဝဲဒ်သိးဒီးနကဆှၢထီၣ်တၢ်ကစီၣ်လၢတၢ်ချၢတဘျီဘၣ်တဘျီန့ၣ် မ့ၢ်တၢ်လၢအကီဒိၣ်မး နီၤ ဒီး battery သနာ်က့တဲဝဲအ solar cell န့ၣ်ဒီး နသီလီၤ battery န့ၣ် ဂ့ၤဂ့ၤတဂ့ၤဂ့ၤ နီၤ အလီၢ်လံၤတလၢလံၤတဲဝဲဒၣ် နီၤ နမၤပှဲၤန battery န့ၣ် ကီကတုာ်လိၤလိၤကပှဲၤ နီၤ န battery မ့ၢ်ပှဲၤဘျီန့ၣ်ဒီး တဲဝဲဒၣ်လၢနဘၣ် ဟးဃုကဒီးဝဲဒၣ် connection အလီၢ် လၢကစၢၢ်ခိၣ်ဧါ လၢတၢ်လူၢ်ခိၣ်ဧါ ဖဲလဲၣ်တီၤလဲၣ်သ့ၣ်ညါဘၣ်, ဒ်သိးဒီးန internet ကန့ၢ် ဒီးနကဆှၢထီၣ်ဘၣ် နတၢ်ဂ့ၢ်တၢ်ကျိၤ နတၢ်ကီတၢ်ခဲ နက report ထီၣ်ဘၣ်ဆူပှၤဂၤအအိၣ်နီၤ, အဝဲန့ၣ်မ့ၢ်တၢ်လၢအကီခဲဒိၣ်နီၢ်မးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အတၢ်ပာ်ဖျါဝဲဒၣ်လၢတနံၤညါအံၤ ဘၣ်ဃးလိာ်သးဒီးကရံၣ်နံၣ်ကီၢ်နီၤ တၢ်ကီတၢ်ခဲကဲထီၣ်ဝဲဒၣ်လံ ပှၤစံၣ်မှံဟးဖျိးသ့ၣ်တဖၣ် အဘုဘ့ၣ်ဘုသးတအိၣ်လၢၤဘၣ် တၢ်အီၣ်တၢ်အီလၢာ်လံ ဟဲစံၣ်ဃီၤဝဲဒၣ်ဘူးထီၣ်ဒီးယိၤအကီၢ်ဆၢဒိၣ်ထီၣ်ဒိၣ်ထီၣ်ရုၢ်ရုၢ်လံ. ပှၤနီၣ်ဂံၢ်ခဲလၢာ်လၢကရံၣ်နံၣ်အကီၢ်န့ၣ် တဲဝဲဒၣ်အါန့ၢ်ဒံးဖးဖီ ကဲထီၣ်ပှၤဒုက္ခသည် ကဲထီၣ်ပှၤစံၣ်တၢ်ဒုးလံန့ၣ်လီၤ. အဝဲအံၤမ့ၢ်ဝဲဒၣ် Trans Border News အတၢ်ကစီၣ် ဖဲမဟါတနံၤ ယဒုးသ့ၣ်ညါတမူတကိးသ့ၣ်တဖၣ်လၢတဂီၤညါအံၤန့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤအံၤလီၤ. တၢ်ဘျုး.